ဟါလၢအဂ့ၤနီၤ, အဆၢသးခုစံးဘျုးကစၢ်ယွၤဒိၣ်မးနီၤ, လံာ်ယိၤဟၣ်အဆၢဒိၣ် 3 အဆၢဖိ 16 နီၤ, ဒ်ပှၤတုၤလီၢ်ဆ့ၣ်နီၤဖးဝဲအသိးန့ၣ် အဆၢဒိၣ် 3 အဆၢဖိ 16 န့ၣ် ကတဲပှၤအဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. ပဝဲဒၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပသ့ၣ်ညါကိးဂၤဒဲးလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်ဒီး ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ထီၣ်အံၤအိၣ်တသ့ဘၣ်နီၤ. ပသ့ၣ်ညါဘၣ်ဝဲ ပသ့ၣ်ညါစ့ၢ်ကီးလၢ ဟီၣ်ခိၣ်အတၢ်စံၣ်စိၤတဲစိၤနီၤ, ခဲလၢာ်အလီၢ်ခၢၣ်သးန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ထီၣ်န့ၣ်လီၤ. မုၢ်မဆါတနံၤ ပကထံၣ်ဘၣ်လၢ ဟီၣ်ခိၣ် လၢဟီၣ်ခိၣ်ချၢအံၤ ပှၤတနီၤနီၤန့ၣ် အဝဲသ့ၣ်တဖၣ်န့ၣ် ကဘၣ်တီၢ်ကွံာ်ဝဲကစၢ်ယ့ၣ်ၡူးခရံာ်နီၤ, လၢအမ့ၢ်တၢ်ဒိၣ်ကတၢၢ်ထီကတၢၢ်တဂၤအံၤ အမုၢ်နံၤအိၣ်ဖျဲၣ် ပှၤတနီၤနီၤကဘၣ်တ့ၢ်ကွံာ်ဝဲနီၤ. ဘၣ်ဆၣ်ဒီး ပဝဲတနီၤနီၤပသ့ၣ်ညါဘၣ်လၢ ကစၢ်ခရံာ်အတၢ်အိၣ်ဖျဲၣ်အဆၢကတီၢ်န့ၣ် ပဝဲသ့ၣ်တဖၣ်ပကတဲာ်ကတီၤသးလၢ ပကခီသဂၢၢ်ဝဲကစၢ်ယ့ၣ်ၡူးခရံာ်အတၢ်ဟဲနီၤ. အဃိန့ၣ် ပကထံၣ်ဘၣ်ဝဲလၢသရိာ်စိမိၤ အါတက့ၢ်လၢပှၤစူၢ်က့ၤနာ်က့ၤ ပှၤနာ်ကစၢ်ယ့ၣ်ၡူးခရံာ်တဖၣ်အသရိာ်ပူၤမ့ၢ်ဂ့ၤ, လၢဟံၣ်လီၤဃီမ့ၢ်ဂ့ၤ, အဝဲသ့ၣ်ကဒုးနဲၣ်ဖျါထီၣ် အဝဲတၢ်သဂၢၢ်ခရံာ်အိၣ်ဖျဲၣ်ဒ်လဲၣ်န့ၣ် အဝဲသ့ၣ်ကကယဲၢ်ထီၣ်ဝဲအဟံၣ်အဃီသ့ၣ်တဖၣ်နီၤ, ဃံဃံလၤလၤ လီၤအဲၣ်ဖိဒီး Christmas tree မ့ၢ် ပကထံၣ်ဘၣ်ဝဲ, အဝဲအံၤမ့ၢ်ဝဲစ့ၢ်ကီးတၢ်သဂၢၢ်ကစၢ်ယ့ၣ်ၡူးခရံာ်နီၤ, အတၢ်ပာ်ဖျါထီၣ်တမံၤနီၤ, ဒီးပှၤတနီၤနီၤဃီဒုး ကအိၣ်ဒီးဟံၣ်ဖိဃီဖိသ့ၣ်တဖၣ်ကပာ်ဖှိၣ်ထီၣ်သး, ဒီး ပာ်ဖှိၣ်ထီၣ်အသးဒီး အဝဲသ့ၣ်တဖၣ်န့ၣ် ကလဲၤဝဲဆဲး ကလဲၤ shopping မ့ၢ်ဂ့ၤ ကလဲၤအီၣ်သကိးတၢ်မ့ၢ်ဂ့ၤနီၤ, ပကထံၣ်ဘၣ်ဝဲ, ဒီးတကးဘၣ်ပှၤတနီၤသ့ၣ်တဖၣ်န့ၣ် ကကွဲတံၤကွဲသကိးဝဲနီၤ, ကွဲတံၤကွဲသကိးပာ်ဖှိၣ်ထီၣ်သးဒီး အဝဲသ့ၣ်ကအီၣ်တၢ်အီၣ်သ့ၣ်တဖၣ်နီၤ, ပှၤတနီၤနီၤဃီဒုး အဝဲသ့ၣ်တဖၣ်အိၣ်လၢလီၢ်ယံၤနီၤ, အိၣ်လၢလီၢ်ယံၤတဘူးဒီးဟံၣ်တဘူးဒီးဃီ, တုၤဖဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကဟဲက့ၤဝဲလၢဟံၣ်, ဒီးကမၤသကိးတၢ်ဒီးဟံၣ်ဖိဃီဖိ လၢဃီဖိအတၢ်မၤသကိးလိာ်သးမ့ၢ် ပကထံၣ်ဘၣ်ဝဲ, အဝဲမ့ၢ်စ့ၢ်ကီးတၢ်ပာ်ဖျါထီၣ်အသးလၢ အဝဲသ့ၣ်တၢ်သဂၢၢ်ကစၢ်ယ့ၣ်ၡူးခရံာ်လၢ တၢ်သူၣ်ခုသးခုနီၤ, တၢ်သူၣ်ခုသးခုအပူၤန့ၣ်လီၤ. အဃိန့ၣ် ဘၣ်ဆၣ်ဒီး ပမ့ၢ်ဆိကမိၣ်သံကွၢ်လီၤက့ၤပသးနီၤ, ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လဲၣ်နီၤ, တဘျီဘျီန့ၣ် အဝဲဒုးကဲထီၣ်ပှၤဒီး ဒုးဆိကမိၣ်ထီၣ်က့ၤပှၤဒီး ဒုးကလုၢ်ဘၣ်ပှၤလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ် အကံၢ်အစီနီၢ်နီၢ်လံဧါနီၤ, အသးန့ၣ် တၢ်ဂ့ၢ်မိၢ်ပှၢ်န့ၣ် ပာ်လီၤဝဲဒၣ် ဘၣ်မနုၤအဃိလၢခရံာ်ဟဲအိၣ်ဖျဲၣ်လဲၣ်နီၤ, တၢ်နီၤဖးတၢနီၤ, တၢ်နီၤဖးတၢလၢပာ်လီၤဝဲ ခရံာ်ဟဲအိၣ်ဖျဲၣ်ဒ်သိးကဟ့ၣ်ပှၤတၢ်ကပီၤနီၤ, ဖဲဝံယၡါယၤအဆၢဒိၣ် 9 အဆၢဖိ 2 ဖးဝဲဒၣ်န့ၣ် အတဲဝဲဒ်လဲၣ်, ပှၤလၢအကဆ့ၣ်နီၤလၢတၢ်ခံးကျါန့ၣ် ထံၣ်ဘၣ်လံတၢ်ကပီၤဖးဒိၣ်လံ, ဒီးပှၤလၢအအိၣ်ဝဲဆိးဝဲလၢတၢ်သံအကဒုအကီၢ်ပူၤန့ၣ် တၢ်ကပီၤဘၣ်လံအီၤလံနီၤ. ပပာ်ဖျါထီၣ်န့ၢ်ဝဲကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်တဘျီအံၤမ့ၢ် မ့ၢ်ဒ်သိးကဟ့ၣ်ပှၤတၢ်လၤကပီၤအဂီၢ်, ကဟ့ၣ်ပှၤတၢ်ကပီၤအဂီၢ်နီၤ. ပဝဲပှၤကညီဖိသ့ၣ်တဖၣ် ပမ့ၢ်ကွၢ်က့ၤလၢပတၢ်စံၣ်စိၤတဲစိၤဘၣ်ဃးလၢခဝ့ၡၢၣ်န့ၣ်နီၤ, ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် ကစၢ်ယ့ၣ်ၡူးခရံာ်ကတီၤန့ၢ်ပှၤ ပဖုသရၣ်ယူဒၤသးနီၤ, လၢညါခါန့ၣ် ပဝဲသ့ၣ်တဖၣ်န့ၣ် ပတမ့ၢ်ပှၤလၢစူၢ်က့ၤနာ်က့ၤကစၢ်ယွၤဘၣ်, ပမ့ၢ်ဒၣ်ပှၤလၢအိၣ်လၢတၢ်ခံးတၢ်နၤ, ပတသ့ၣ်ညါဒံးဘၣ်ကစၢ်ယွၤဘၣ်. အဃိန့ၣ် ခီဖျိလၢကစၢ်ယွၤအတၢ်ကတဲာ်ကတီၤန့ၢ်ပှၤအဃိ ဟဲဆှၢလီၤန့ၢ်ပှၤသရၣ်ယူဒၤသးနီၤ, ဒီးဟဲစိာ်က့ၤန့ၢ်ပှၤတၢ်ကပီၤ, ဒီးပကဲထီၣ်က့ၤတၢ်ကပီၤအဖိန့ၣ်လီၤ. အဃိန့ၣ် ပတၢ်အိၣ်မူန့ၣ် တၢ်ကပီၤတခါန့ၣ်မ့ၢ်တၢ်လၢအရ့ဒိၣ်လၢကစၢ်ယွၤအတၢ်ဘၣ်တ့သ့ၣ်တဖၣ်အကျါန့ၣ်လီၤ. ဖဲတၢ်တဲဝဲဒၣ်လၢလါန့ၣ် အနီၢ်ကစၢ်ဒၣ်ဝဲတကပီၤဘၣ်. အဝဲဒၣ်တဒိးန့ၢ်တၢ်ကပီၤသ့ခီဖျိလၢမုၢ်ဆဲးဘၣ်အဃိန့ၣ် အဝဲန့ၢ်ဘၣ်တၢ်ကပီၤ. အဃိန့ၣ် ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးနီၤ, ပတၢ်ကပီၤတၢ်ပဝဲပနီၢ်ကစၢ်ဒၣ်ဝဲတအိၣ်ဘၣ်နီၤ, ပဒိးန့ၢ်တၢ်ကပီၤခီဖျိလၢကစၢ်ခရံာ်အတၢ်ကပီၤဟ့ၣ်ပှၤအဃိန့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲလၢ စံးဝဲ သုဝဲသုမ့ၢ်ဟီၣ်ခိၣ်အတၢ်ကပီၤလီၤ. ဒီးသုတၢ်ကပီၤအံၤ ဒုးကပီၤထီၣ်လၢပှၤကညီပှၤဂၤအမဲာ်ညါတက့ၢ်နီၤ. မးသဲအဆၢဒိၣ် 5 အဆၢဖိ 14 န့ၣ် ပထံၣ်ဘၣ်ဖဲန့ၣ်. အခီပညီန့ၣ် ကစၢ်ယ့ၣ်ၡူးခရံာ်နီၤ အတၢ်အိၣ်ဖျဲၣ်တဘျီအံၤ ဟဲဒ်သိးကဟ့ၣ်ပှၤတၢ်ကပီၤနီၤ, တၢ်ကပီၤလၢပဒိးန့ၢ်အံၤနီၤ, ပကဟ့ၣ်ခီဟ့ၣ်နီၤလၢပှၤဂုၤပှၤဂၤသ့ၣ်တဖၣ်နီၤ. ဖဲယိၤဟၣ်အဆၢဒိၣ် 8 အဆၢဖိ 12 ကတဲဘၣ်အပူၤန့ၣ် အဝဲပာ်ဖျါထီၣ်န့ၢ်ပှၤလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်စံးလီၤအသးလၢအဝဲမ့ၢ်ဝဲတၢ်ကပီၤလီၤ. ဒီးပှၤလၢအပိာ်အဝဲသ့ၣ်အခံသ့ၣ်တဖၣ်န့ၣ် လဲၤ တလဲၤဘၣ်ဝဲလၢတၢ်ခံးကျါဘၣ်, တလဲၤဘၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်ဝဲတၢ်ကပီၤသ့ၣ်တဖၣ်န့ၣ် လီၤထူလီၤယိာ်နီၤ. အဃိန့ၣ်ဖဲန့ၣ်အသိးန့ၣ် မ်ပကထံၣ်ဘၣ်ဖဲအ့းဖ့းစူးအဆၢဒိၣ် 5 အဆၢဖိ 9 တုၤလၢ 10 အပူၤန့ၣ် ပာ်ဖျါထီၣ်န့ၢ်ပှၤလၢတၢ်ကပီၤအတၢ်သၣ်နီၤ, မ့ၢ်ကယဲၢ်တၢ်မၤဂ့ၤဒီးတၢ်တီတၢ်လိၤ ဒီးတၢ်မ့ၢ်တၢ်တီ, ဒ်ပမ့ၢ်ပှၤခရံာ်ဖိအသိးန့ၣ်နီၤ, ပကဘၣ်ပာ်ဖျါထီၣ်ခရံာ်အတၢ်ကပီၤဖဲခရံာ်အိၣ်လၢပပူၤနီၤ, ကစၢ်ခရံာ်အတၢ်အဲၣ်အတၢ်မၤဒီးအတၢ်ပာ်ဖျါဝဲလၢ ပပလၢ ပသမၢအီၤတသ့ဘၣ်သ့ၣ်တဖၣ်န့ၣ်နီၤ, ပဝဲသ့ၣ်တဖၣ်ပကကပီၤထီၣ်လၢပှၤဂၤအမဲာ်ညါဒီး ကသ့အဂီၢ်န့ၣ် ပဝဲသ့ၣ်တဖၣ်စ့ၢ်ကီး ပကအိၣ်ဘၣ်စဲဘူးဒီးကစၢ်ယ့ၣ်ၡူးခရံာ်နီၤ, အန့ၣ်မးပကပီၤထီၣ်သ့နီၤ, ပကဟ့ၣ်ခီဟ့ၣ်နီၤလီၤသးနီၤ, အတၢ်သၣ်လၢအကပီၤန့ၣ် တၢ်သၣ်န့ၣ် အိၣ်ဝဲမနုၤသ့ၣ်တဖၣ်လဲၣ်နီၤ, အဃိန့ၣ် ပကမၤလိသကိးလၢကလီၤဝါကျိာ်နီၤ, ကိးဝဲ light န့ၣ် ဘၣ်လိာ်နီၤ, ဆိကမိၣ်မးယန့ၣ်တၢ်ကပီၤနီၤ, L အခီပညီန့ၣ် မ့ၢ်တၢ်မနုၤလဲၣ်န့ၣ်, တၢ်အဲၣ်နီၤ, တၢ်အဲၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဝဲအဒိလၢပှၤၡၤမရံဖိနီၤ, တဂၤအဂ့ၢ်နီၤ, ပကသ့ၣ်ညါကိးဂၤဒဲးလီၤနီၤ, အဝဲမ့ၢ်ပှၤတဂၤလၢအဲၣ်အဒုၣ်အဒါ အဲၣ်ပှၤလၢအဃုာ်, ဒီးအဝဲဟ့ၣ်ထီၣ်အတၢ်အဲၣ် ဟ့ၣ်ထီၣ်အတၢ်ကပီၤ ဟ့ၣ်ထီၣ်အတၢ်တိစၢၤမၤစၢၤ ပှၤတဂၤလၢအလီၤဘၣ်လၢ တမျၢၢ်သ့ၣ်တဖၣ် အတၢ်မၤဘၣ်ဒိဘၣ်ထံးအီၤနီၤ, ပကထံၣ်ဘၣ်ဖဲန့ၣ် ပကထံၣ်ဘၣ်ဖဲ လံာ်စီဆှံဒုးနဲၣ်ပှၤဖဲန့ၣ် လူၤကၣ်အဆၢဒိၣ် 10 အဆၢဖိ 30 တုၤလၢ 37 ကဖးနီၤ, အနက့ထီတစဲး. ဒီးယ့ၣ်ၡူးကတိၤတဆၢတၢ်ဒီးစံးဝဲဒၣ်, မတၤတဂၤလဲၤလီၤလၢယရူၤၡလ့ၣ်ဆူယရံၤဃိၤ, ဒီးလီၤဘၣ်လၢတမူတမျၢ်အကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိး, ဒီးတီၢ်အီၤတုၤအကသံတ့ၢ်ဒီးလဲၤသဒၣ်အီၤလီၤ. ဒီးပှၤလုၢ်တၢ်အဒိၣ်တဂၤလဲၤလၢကျဲန့ၣ်, ဒီးတုၤအထံၣ်အီၤဒီးလဲၤဝဲလၢကျဲဝၢ်ဘးဃီလီၤ. ဒ်န့ၣ်အသိး ပှၤလ့ၤဝံဖိတဂၤတုၤဝဲဖဲန့ၣ်, ဒီးလဲၤထံၣ်ဝဲဝံၤဒီးလဲၤပူၤကွံာ်ဝဲလၢကျဲဝၢ်ဘးဃီစ့ၢ်ကီးလီၤ. မ့မ့ၢ်ပှၤၡၤမရံဖိတဂၤလဲၤတၢ်, ဒီးတုၤဝဲလၢအအိၣ်ဒီးထံၣ်အီၤ, ဒီးသးကညီၤအီၤလီၤ. ဒီးလူလီၤသိဒီးစပံးထံလၢအပူၤလီၤ. ဒီးဘိၣ်ဘံဝဲ, ဒီးဒုးဒိၣ်အီၤလၢဆၣ်ဖိကီၢ်ဖိ ဖိဒၣ်ဝဲတဒု, ဒီးဆှၢအီၤဆူကွၢ်တမှံၤအဘျီၣ်တဖျၢၣ်, ဒီးအံးက့ၤကွၢ်က့ၤအီၤလီၤဒီး အံးက့ၤကွၢ်က့ၤအီၤလီၤ. ဒီးတုၤမ့ၢ်စ့ၣ်ထီၣ်တနံၤ ဖဲအဟးထီၣ်န့ၣ် ဟံးန့ၢ်စ့ ဒနၤရံၤခံဘ့ၣ်, ဒီးဟ့ၣ်လီၤပှၤဘျီၣ်ခိၣ်ဒီးစံးအီၤ, အံးက့ၤကွၢ်က့ၤအီၤတက့ၢ်. ဒီးဖဲဒၣ်နလၢာ်အါန့ၢ်အအံၤန့ၣ်တက့ၢ်, ယကဟံးက့ၤဒီးယကဟဲက့ၤဒီးနၤလီၤ. အခီပညီန့ၣ် အဝဲစ့ၢ်ကီးမ့ၢ်ကီးတၢ်အဲၣ်တမံၤ, တၢ်ကပီၤတၢ်အဲၣ်တမံၤလၢ ပှၤၡၤမရံဖိတဂၤအံၤဟ့ၣ်ထီၣ်ဝဲလၢ ပှၤလၢ အဒုၣ်အဒါ, အဒုၣ်အဒါဒ်လဲၣ်ဒီး အဝဲသ့ၣ်တဘၣ်လိၣ်ဘၣ်သး ပှၤၡၤမရံဖိသ့ၣ်တဖၣ်နီၤ. အဃိန့ၣ် ပကထံၣ်ဘၣ်ဝဲလၢ အဝဲဟ့ၣ်ထီၣ်အတၢ်အဲၣ်အဂ့ၤကတၢၢ်, ဟ့ၣ်ထီၣ်အတၢ်ကပီၤအဂ့ၤကတၢၢ်, ဒီးမၤစၢၤဝဲတုၤအတုၤလီၤတီၤလီၤ, ဒီးတုၤဝဲအကတၢၢ်န့ၣ် ပထံၣ်ဘၣ်ဝဲဖဲန့ၣ်လီၤ. ခံထံၣ်တထံၣ်န့ၣ် impart မ့ၢ်ဟ့ၣ်ခီဟ့ၣ်နီၤလီၤ. မၤတၢ်အဆၢဒိၣ် 3 အဆၢဖိ 36 တုၤလၢ 41 အပူၤန့ၣ် ပကထံၣ်ဘၣ်နီၢ်တဘံၤသၣ်နီၤ, အခီပညီန့ၣ်မ့ၢ်ဒီကၣ်နီၤ, အဝဲလၢထီၣ်ပှဲၤထီၣ်ဒီးတၢ်မၤဂ့ၤ, ဒီးခီဖျိအဝဲမ့ၢ်ပှၤတဂၤလၢအဆးတၢ်, ဒီးအဝဲဆးဝဲတၢ်ဖိတၢ်လံၤသ့ၣ်တဖၣ်ဒီး အဝဲဟ့ၣ်လီၤဝဲလၢပှၤဖှီၣ်ပှၤဖိယာ်ဖိ, ဒီးပှၤလၢအတၢ်သ့ၣ်တဖၣ်တအိၣ်ဘၣ်သ့ၣ်တဖၣ်နီၤ. အဃိန့ၣ် အဝဲဟ့ၣ်ထီၣ်ဝဲအစုအတၢ်ကပီၤ, အစုအတၢ်ကပီၤဆူပှၤဖှီၣ်ဖိယာ်ဖိသ့ၣ်တဖၣ်အံၤ ဟ့ၣ်ခီဟ့ၣ်နီၤလီၤဝဲ လၢခံပကထံၣ်ဘၣ်ဝဲလၢ နီၢ်တဘံၤသၣ်န့ၣ် အဝဲဒၣ်ဆါဝဲတုၤလၢသံ, တုၤလၢသံသနာ်က့ ပကထံၣ်ဘၣ်စီၤပ့းတရူးမၤမူထီၣ်က့ၤအီၤန့ၣ်လီၤ. အဃိန့ၣ် အဝဲအံၤစ့ၢ်ကီးမ့ၢ်တၢ်ဟ့ၣ်ခီဟ့ၣ်နီၤလီၤ တၢ်လၢအအိၣ်ဒီးပှၤဖဲပသ့မၤလီၢ်နီၤ, ပဟ့ၣ်လၢအဂ့ၤကတၢၢ်နီၤ. အဂၤတထံၣ်န့ၣ် G နီၤ, G န့ၣ် godliness ဘၣ်ဃးလၢတၢ်သ့ၣ်ညါပာ်ဒိၣ်ကစၢ်ယွၤ, 1 မိၤၡ့အဆၢဒိၣ် 37 ဒီတဆၢညါ ပကထံၣ်ဘၣ်စီၤယိၤသးဖိနီၤ ဘၣ်တၢ်ဆါလီၤကွံာ်အီၤလီၤ ဆူအဲၤကူပတူး, ဒီးလဲၤကဲကုၢ်နီၤ, လဲၤကဲကုၢ်လၢစီၤပီတံဖၣ်အဟံၣ်ဒီး အမါန့ၣ်ဘၣ်သူၣ်ဘၣ်သးအီၤ, အမါန့ၣ်ကွၢ်အီၤဂ့ၤနီၤ, အဲၣ်ဒိးမံခုၣ်ဒီးအီၤနီၤ, လံာ်စီဆှံတဲဝဲဒ်န့ၣ်ဒီး တၢ်မၤအသးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်ဝဲလၢစီၤယိၤသးဖိန့ၣ် အဝဲသမၢဝဲ, ဒီးသမၢဝဲဒ်လဲၣ်န့ၣ် အဝဲတဲဝဲလၢ ယကမၤတၢ်အၢတၢ်သီအဒိၣ်အဃိ, အယိာ်တမံၤအံၤဒီး ယကမၤကမၣ်ကစၢ်ယွၤဒ်လဲၣ်နီၤ. လၢတၢ်တီတၢ်လိၤအဃိန့ၣ် ပကထံၣ်ဝဲလၢစီၤယိၤသးဖိန့ၣ် အဝဲလီၤဘၣ်ဝဲလၢဃိာ်ပူၤ တုၤဖဲအလီၢ်ဖဲအအိၣ်ဝဲတပူၤလၢ်လၢ် အဝဲမၤဝဲတမံၤလၢ်လၢ်န့ၣ် အဝဲမ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤနီၤ, အပာ်ဒိၣ်ကစၢ်ယွၤအဃိန့ၣ် ယွၤဒုးကူၣ်သ့အီၤ, ကစၢ်ယွၤဒုးကူၣ်သ့ကူၣ်ဘၣ်အီၤဒီး လၢခံကတၢၢ်ပကထံၣ်ဘၣ်လၢ ကဲထီၣ်ဘၣ်လၢအဲၤကူပတူးန့ၣ် စီၤပၤခံဂၤတဂၤန့ၣ်လီၤ. အဝဲစ့ၢ်ကီးမ့ၢ်ဝဲတၢ်သ့ၣ်ညါပာ်ဒိၣ်ကစၢ်ယွၤ, ခီဖျိလၢအဝဲပာ်ဒိၣ်ကစၢ်ယွၤတပူၤလၢ်လၢ် ဖဲအအိၣ်ဝဲတပူၤလၢ်လၢ် ဖဲအလဲၤဝဲတပူၤလၢ်လၢ်အဃိန့ၣ်နီၤ, အဝဲကစၢ်ယွၤ ဟ့ၣ်ထီၣ်အလီၢ်အလၤန့ၣ်လီၤ. ပကထံၣ်ဘၣ်ဝဲလၢ Asia ကတၢၢ်တဖျၢၣ်န့ၣ် help မ့ၢ်တၢ်မၤစၢၤပှၤဂၤ, ယိၤဟၣ်အဆၢဒိၣ် 2 အဆၢဖိ 1 တုၤလၢ 12 န့ၣ် ပကဖးန့ၣ် ပကသ့ၣ်ညါဝဲလၢပာ်ဖျါထီၣ်ဝဲလၢကလါနီၤ, ကနါန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ထီၣ်အတၢ်မၤစၢၤအဂ့ၤကတၢၢ်နီၤ, ဖဲမိၢ်ကစၢ်လိၣ်ဘၣ်တၢ်မၤစၢၤအခါန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဝဲဒီးသုးကျဲၤဝဲခဲလၢာ်ခဲဆ့, ဒီးတၢ်ဖျီအမူးတဘျီလဲၤဝဲဂ့ၤဂ့ၤဘၣ်ဘၣ်ဒီးပာ်လီၢ်ဘၣ်စးဝဲန့ၣ်လီၤ. အဝဲစ့ၢ်ကီး မ့ၢ်ဒၣ်တၢ်မၤစၢၤတမံၤနီၤ, ဖဲလၢပှၤလိၣ်ဘၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်မၤစၢၤဝဲလၢအဂ့ၤကတၢၢ်န့ၣ်လီၤ. အကတၢၢ်တထံၣ်န့ၣ် thanks မ့ၢ်ဘၣ်ဃးလၢတၢ်စံးဘျုးနီၤ, စီၤပီလူးတဲဘၣ်ပှၤလၢပကသ့ကတိၤစံးဘျုးလိာ်သးတဂၤဒီးတဂၤလၢပလီၢ်ပကျဲဒီးဝဲ, ဒီးပကဟ့ၣ်ထီၣ်ပတၢ်စံးဘျုး အတၢ်ကပီၤဆူပှၤလၢပခိၣ်ပဃၢၤနီၤ, မ့ၢ်ဂ့ၤဆူကစၢ်ယွၤအအိၣ်န့ၣ်လီၤ. လူၤကၣ်အဆၢဒိၣ် 17 အဆၢဖိ 11 တုၤလၢ 19 န့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် အဝဲမၤဘျါက့ၤဝဲဒၣ် ပှၤဘၣ်တၢ်ဆါအၢအဂၤ 10, ဝံၤလီၢ်ခံပှၤလၢဟဲက့ၤစံးဘျုးက့ၤအီၤန့ၣ် အိၣ်ဒၣ်ထဲတဂၤ, အိၣ်ထဲတဂၤ, မ့ၢ်ဒၣ်စ့ၢ်ကီး ပှၤတခီဘီမုၢ်ဖိပှၤၡၤမရံန့ၣ်လီၤ. ပကထံၣ်ဘၣ်ဝဲဖဲန့ၣ် ဒီးဖဲကစၢ်ယ့ၣ်ၡူးခရံာ်သံကွၢ်အီၤလၢပှၤအဂၤခွံဂၤန့ၣ်မ့ၢ်အလဲၤဖဲလဲၣ်နီၤ, အဝဲအံၤန့ၣ်ပာ်ဖျါထီၣ်ဝဲလၢပဝဲသ့ၣ်တဖၣ်ပကသ့စံးဘျုးတၢ် ပကသ့စံးဘျုးတၢ်, အဃိပဝဲပှၤခရံာ်ဖိလၢကစၢ်ခရံာ်အတၢ်ဟဲတဘျီအံၤန့ၣ် မ့ၢ်ဒ်သိးကဟ့ၣ်ပှၤတၢ်ကပီၤ တၢ်ကပီၤနီၤ, ဒီးပကဟ့ၣ်ခီဟ့ၣ်နီၤလၢပှၤဂုၤပှၤဂၤ အဂ့ၤကတၢၢ်ဒီး ပကဒုးကဲထီၣ် ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်တဘျီအံၤ ကအိၣ်ဒီးကံၢ်အလဲနီၢ်နီၢ်, ကအိၣ်ဝဲဒၣ်ကံၢ်အလဲနီၤ, အတၢ်ကပီၤအတၢ်သၣ်န့ၣ် အိၣ်ဝဲဒၣ် LIGHT နီၤ, အခီပညီန့ၣ် တၢ်အဲၣ်, တၢ်ဟ့ၣ်ခီဟ့ၣ်နီၤလီၤ, တၢ်သ့ၣ်ညါပာ်ဒိၣ်ကစၢ်ယွၤဒီးတၢ်မၤစၢၤပှၤဂၤ ဒီးတၢ်သ့စံးဘျုးတၢ်န့ၣ်လီၤ. အဃိန့ၣ် အဝဲမ့ၢ်စ့ၢ်ကီးတၢ်လၢအရ့ဒိၣ်ဝဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်တနံၤအံၤလၢပဂီၢ်နီၤ, ပဝဲသ့ၣ်တဖၣ်န့ၣ် ပကသ့ကပီၤထီၣ်လၢပလီၢ်ပကျဲလၢပသနၢၣ်ဒၣ်ဝဲဖဲပမၤသ့အလီၢ်န့ၣ်လီၤ. ခံထံၣ်တထံၣ်န့ၣ် ဘၣ်မနုၤအဃိကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လဲၣ်န့ၣ်နီၤ, ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်ဒ်သိး အဝဲကဟ့ၣ်ပှၤဘၣ်ဃးဒီးတၢ်သူၣ်ခုနီၤ, တၢ်သးခုနီၤ, ပမ့ၢ်ကွၢ်က့ၤကဒါက့ၤ ဟီၣ်ခိၣ်အတၢ်စံၣ်စိၤတဲစိၤနီၤ, အံၣ်စရ့လးဖိသ့ၣ်တဖၣ်တၢ်စံၣ်စိၤတဲစိၤန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဆိကမိၣ်မၢကဲကုၢ်အီၤ ဆူခီထံခီကီၢ်နီၤ, ခီဖျိလၢအဝဲသ့ၣ်အတၢ်ဒိကနၣ်တအိၣ်ဘၣ်အဃိန့ၣ်လီၤ. ဖဲကစၢ်ယ့ၣ်ၡူးခရံာ်ဟဲဝံၤအလီၢ်ခံန့ၣ် အဝဲသ့ၣ်တဖၣ်ပူၤဖျဲးထီၣ်က့ၤလၢကုၢ်အလီၢ်, ဒီးအဝဲသ့ၣ်တဖၣ်ကဲထီၣ်က့ၤပှၤပူၤဖျဲး ပှၤထူၣ်ဖျဲးထီၣ်ဖိတဖၣ်, ဒီးအဝဲမ့ၢ်စ့ၢ်ကီးတၢ်သးခုလၢအဝဲသ့ၣ်တဖၣ်အဂီၢ်န့ၣ်လီၤ. လူၤကၣ်အဆၢဒိၣ် 2 အဆၢဖိ 10 တဲဘၣ်ပှၤ မူခိၣ်ကလူးစံးဘၣ်ပှၤကွၢ်သိလၢ အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သု တၢ်သးခုဖးဒိၣ်အကစီၣ် ယကစံးကဒီးသးခုတက့ၢ်. ဖဲစီၤပီလူးအနီၢ်ကစၢ်ဒၣ်ဝဲစံးကတိၤတၢ်အဆၢကတီၢ်န့ၣ် အဝဲတအိၣ်ဘၣ်လၢတၢ်မုၢ်တၢ်ပၢၤအဆၢကတီၢ်ဘၣ်. အဝဲအိၣ်စ့ၢ်ကီးလၢဃိာ်ပူၤလီၤ, ပကသ့ၣ်ညါဘၣ်ဝဲ. ဘၣ်ဆၣ်အဝဲဒၣ်သးခုဝဲကဲကဲ ခီဖျိလၢကစၢ်ယ့ၣ်ၡူးခရံာ်နီၤ, အဝဲဒိးန့ၢ်ဝဲကစၢ်ယ့ၣ်ၡူးခရံာ်အအိၣ် ဒီးတၢ်သးခုသ့ၣ်တဖၣ်န့ၣ် အိၣ်ဝဲလၢကစၢ်ယ့ၣ်ၡူးခရံာ်အဃိန့ၣ် အဝဲသးခု, အဃိန့ၣ် အဝဲသးခု အဝဲသးခု အဝဲဟ့ၣ်ခီဟ့ၣ်နီၤလီၤလၢပဝဲသ့ၣ်တဖၣ်အအိၣ်နီၤ. ပမ့ၢ်ကွၢ်ကဒါက့ၤန့ၣ် အဝဲအိၣ်ဒၣ်လၢဃိာ်ပူၤလီၤ. အဝဲအိၣ်လၢဃိာ်ပူၤသနာ်က့ အဝဲသးခု အဲၣ်ဒိးဝဲလၢပဝဲသ့ၣ်တဖၣ်ပကသးခု ဒီးတဲစ့ၢ်ကီးဝဲလၢပကသးခုသကိး. ဒ်သိးပတၢ်သးခုကအိၣ်ဒီး ပသးပူၤ ပကဘၣ်အိၣ်ဒီးတၢ်မနုၤလဲၣ်န့ၣ် ပသးပူၤကဘၣ်အိၣ်ဒီးသးတၢ်ဃူတၢ်ဖိး, သးတၢ်ဃူတၢ်ဖိး သးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် အဟဲခီဖျိလၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟဲစိာ်န့ၢ်ပှၤတၢ်သးခု ဖဲလၢ Christmas အခါတဘျီလၢ်လၢ်နီၤ, ပှၤလၢအတသးခုဘၣ်ဝဲန့ၣ် တအိၣ်ဘၣ်မ့ၢ်ယဆိကမိၣ်နီၤ, လၢပဝဲပှၤစူၢ်က့ၤနာ်က့ၤတၢ်ဖိ ပှၤခရံာ်ဖိသ့ၣ်တဖၣ်နီၤ, ဖဲ Christmas အခါန့ၣ် ပဝဲသ့ၣ်တဖၣ်န့ၣ် ပသူၣ်ခုသးခုကိးဂၤဒဲးလီၤ. ပှၤလၢသူၣ်တခုသးတခုသ့ၣ်တဖၣ်ဘၣ် သ့ၣ်တဖၣ်န့ၣ် ပဆိကမိၣ်ကမ့ၢ်ဒၣ်ပှၤလၢ တသ့ၣ်ညါကစၢ်ယ့ၣ်ၡူးခရံာ်ဒံးဘၣ်, နမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်နီၢ်နီၢ်န့ၣ် အသးပူၤန့ၣ် တၢ်သူၣ်ခုသးခု ကတအိၣ်ဒီးအီၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်သးခုလၢအဟဲစိာ်န့ၢ်ပှၤန့ၣ် တမ့ၢ်ဝဲတၢ်သးခုတစိၢ်တလီၢ်ဘၣ်နီၤ, မ့ၢ်ဝဲစ့ၢ်ကီး တၢ်သးခုလၢလီၤထူလီၤယိာ် ဖဲပအိၣ်ဒီးသးတၢ်ဃူတၢ်ဖိးန့ၣ် ပကအိၣ်ဒီးတၢ်သးခုလီၤ. ကစၢ်ယ့ၣ်ၡူးခရံာ်န့ၣ် အဝဲသးခုဝဲခီဖျိလၢပဝဲသ့ၣ်တဖၣ်န့ၣ် ပပူၤဖျဲးထီၣ်ကွံာ်လၢတၢ်ဒဲးဘးနီၤ, မ့ၢ်ကစၢ်ယ့ၣ်ၡူးခရံာ်အတၢ်သးခုနီၤ လၢပဝဲကိးဂၤဒဲး ပပူၤဖျဲးထီၣ်ကွံာ်လၢတၢ်ဒဲးဘးအဃိန့ၣ်လီၤ.